ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံ 21 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတၢ်ယွၤတၢ်ကစီၣ်အခိၣ်တီအိၣ်ဝဲဒၣ်သၢထံၣ်နီၤ. တၢထံၣ်န့ၣ် မ့ၢ်ဝဲဒၣ်လၢသုးက့ခံနီၤ ဖၠူကီၢ်ဆၣ်အကိပူၤ တၢ်နုာ်ခးဝဲဒုၣ်ဒါအိၣ်ဆီလီၤအသး တၢ်လီၢ်ယဲၢ်တီၤနီၤ ဒီး drone တၢ်ကစီၣ်ပာ်ဖျါတခါနီၤ. ဒီးလၢဖၠူလီၢ်ကဝီၤယဲလီၤနီၤ သုးက့ခံဖၠူလီၢ်ကဝီၤ တၢ်နုာ်ခးသံဝဲဒၣ် ယဲသုးသရၣ်တဂၤနီၤ အမံၤလၢလ့လ့နီၤ. တၢ်ကစီၣ်ပာ်ဖျါမ့ၢ်တခါနီၤ. ဒီးလါၡိဝ့ၢ်တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ် ဒီးဝ့ၢ်လီၢ်ကဝီၤဖိလၢအိၣ်တ့ၢ်ဒံးဝဲတဖၣ်န့ၣ် ဘၣ်ဃ့ၢ်ထီၣ်ကွံာ်နီၤ တၢ်ကစီၣ်ပာ်ဖျါ. လါၡိဂီၢ်န့ၣ် တဲဝဲလၢ ND သ့ၣ်တဖၣ်န့ၣ် ထုးအီၣ်တၢ်ကလုၢ်လၢကဘၣ်အိၣ်ပတုာ်အတၢ်ဒုးမး စးထီၣ်ဝဲဒၣ် 19 သီဖဲမဟါ လၢ 19 သီလံနီၤ တုၤလၢအဝဲဒၣ် လါလၢာ်နီၤ တုၤလၢလါတလါအိၣ် 31 သီန့ၣ် 12 သီတီၢ်ပူၤနီၤ စးထီၣ်အိၣ်ပတုာ်တၢ်ဒုးလၢမဟါန့ၣ် 4 သီနီၤ ခဲလၢာ် 16 သီနီၤ. ဘၣ်ဆၣ်သနာ်က့န့ၣ် တနံၤညါန့ၣ် တၢ်ဒုးကဲထီၣ်ကဲကဲလၢလါၡိဝ့ၢ်ပူၤနီၤ တၢ်ကစီၣ်ပာ်ဖျါထီၣ်ဝဲမးနီၤ. တၢ်လၢဖၠူကီၢ်ဆၣ်န့ၣ် မ့ၢ်လၢသုးက့ခံလီၢ်ကဝီၤနီၤ ပကိကီၢ်ဒိၣ်မးနီၤ. တဲဝဲဒၣ်ပကိကီၢ်ဒိၣ်နီၤ ဖၠူကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤ သုးသ့ၣ်တဖၣ်အိၣ်ဆီလီၤသးလၢ တၢ်လီၢ်ယဲၢ်တီၤနီၤ. တမ့ၢ်လၢအသုးကလၢၤဖးဒိၣ်မ့ၢ်တၢ်လီၢ်ဖိအံၤနီၤ တၢ်လီၢ်ယဲၢ်တီၤန့ၣ် drone တၢ်လဲၤခးအီၤဒီး drone နီၤ အိၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤပှၤသံဝဲသၢဂၤနီၤ ဒီးတၢ်ဘၣ်ဒိဒံဝဲ အိၣ်ဝဲဒ်န့ၣ်နီၤ. မ့ၢ်ဝဲဒၣ်လၢဖၠူလီၢ်ကဝီၤပကဖနီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်လဲၤမၤဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. စးထီၣ်လၢလါယူၤလံ 1 သီနီၤ တုၤလၢလါယူၤလံ 1 သီ တုၤ 3 သီဒီး 7 သီ တၢ်သၢနံၤန့ၣ်နီၤ ဖၠူကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအိၣ်ဆီလီၤဝဲသးတၢ်လီၢ်န့ၣ် ကိးဝဲလၢ အ့ၣ်ၡ့ယွၤနီၤ တီကၠွဲအ့ၣ်ဘူၣ်တၢ် တီကၠွဲအ့ၣ်ဖိအ့ၣ်ကိၣ်ဒီး ကိၣ်ထီၣ်နီၤ အ့ၣ်ကိၣ်ထီၣ် ခီမ့ၢ်ထီၣ်နီၤ တီကၠွဲအ့ၣ်ဖိနီၤ တီကၠွဲအ့ၣ်ဖိနီၤ ဘျီအ့ၣ်ကိၣ်ထီၣ် ဒီးတီကၠွဲအ့ၣ် အီသ့ၣ်ဒံၣ်သ့ၣ်ယါနီၤ ခီမ့ၢ် အီသ့ၣ်ဒံၣ်အဝဲဒၣ် တၢ်သွၣ်ခိၣ်နီၤ ဒီးနီၤ တီကၠွဲအ့ၣ် အီမံၤကိဂ့ၣ် တၢ်လီၢ်ယဲၢ်တီၤန့ၣ် ပဝဲတၢ်ပၢဆှၢကရူၢ်သုးပာ်ဖှိၣ်သ့ၣ်တဖၣ် လဲၤနုာ်လီၤခးဝဲဒၣ်န့ၣ် သ့ၣ်ညါဘၣ်ဒၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒုၣ်ဒါသုးမီၤစိရိၤသ့ၣ်တဖၣ်တၢ်လီၢ်ယဲၢ်တီၤန့ၣ် သ့ၣ်ညါဝဲလၢသံဝဲဒၣ်သၢဂၤနီၤ ဘၣ်ဒိဝဲနွံဂၤ နးနးကလဲာ်န့ၣ် ပဝဲဒၣ်တၢ်ပၢဆှၢကရူၢ်ရၢတပၤ စံးဝဲအသိးသ့ၣ်ညါဝဲဒၣ်န့ၣ်လီၤနီၤ. ဒီးလၢပဝဲဒၣ်တၢ်ပၢဆှၢကရူၢ်ကရၢ တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဒၣ်နီတဂၤဘၣ်နီၤ. ဂုၤက့ၤလီၢ်ခံန့ၣ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးတၢ်ဖဲန့ၣ် မ့ၢ်ဝဲဒၣ်လၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်မးလၢသုးက့ခံသုးမုၢ်ဒိၣ်သ့ၣ်တဖၣ်နီၤ ပာ်ဖှိၣ်ဃုာ်ဝဲဒၣ်ဒီး အဝဲဒၣ်ပကိကီၢ်ဒိၣ်အသုးရ့ၣ် 3503 နီၤ PDF သုးရ့ၣ်တဖၣ်နီၤ ဒီးဖၠူကီၢ်ဆၣ်ပကဖနီၤ drone သုးကရၢသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ် လဲၤမၤဝဲတၢ်ထီၣ်ဒုးန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကစီၣ်လၢကတထံၣ်နၢ်ဟူဒီး ထံၣ်ဘၣ်လၢသုးက့ခံလီၢ်န့ၣ် ပကိကီၢ်ဒိၣ်မးနီၤ တၢ်လဲၤခးဝဲဒၣ်သုးမီၤစိရိၤတၢ်လီၢ်ယဲၢ်တီၤန့ၣ် တၢ်သံဝဲသၢဂၤဘၣ်ဒိဝဲနွံဂၤ တၢ်ကစီၣ်ပာ်ဖျါဖုဖုကိးဖိတခါလီၤနီၤ. ဒီးကစဲးတဲဘၣ်ဒီးလၢ ဖၠူလီၢ်ကဝီၤယနီၤ တခါန့ၣ်လၢဖၠူကီၢ်ဆၣ် ဖၠူလီၢ်ကဝီၤကိးပူၤမးနီၤ တၢ်လဲၤခးသံဝဲဒၣ် ယဲသရၣ်ခံပျ့ၤတၢ်နီၤ ဒူၣ်တၢ်ကၢ်နီၤ မံၤလၢလ့လ့နီၤ တၢ်ဘၣ်လဲၤလၢအီၣ်ဘံယဲလၢဆၣ်ဆၢကတီၢ်န့ၣ် တၢ်လဲၤနုာ်လီၤခးသံအီၤနီၤ. ပှၤရၤန့ၣ်တဒၣ် မ့ၢ်ဝဲဒၣ်လၢအကဲတၢ်မဲာ်ချံမးနီၤ ကဲန့ၢ်ဝဲဒုၣ်ဒါသုးမီၤစိရိၤတၢ်မဲာ်ချံန့ၣ် ပှၤလဲၤနုာ်လီၤမၤသံရှဲလဲၣ်အီၤန့ၣ်လီၤနီၤ. ပကိကီၢ်ဒိၣ်အကိးပူၤနီၤ ဖဲဖၠူကီၢ်ဆၣ် ဒုၣ်ဒါသုးမီၤစိရိၤအစုဒုၣ်စုတီၤ အဝဲဒၣ်သုးသရၣ်တဂၤနီၤ မ့ၢ်ဝဲဒၣ်လၢအတၢ်ဖံးတၢ်မၤန့ၣ် ဃုသ့ၣ်ညါဝဲဒၣ် ပဝဲဒၣ်တၢ်ပၢဆှၢကရူၢ်တၢ်အိၣ်သးနီၤ အိၣ်ဖျဲၣ်ဖီလာ်မးနီၤ ဒီးမၤပျံၤမၤဖုးဝဲဒၣ် ကမျၢၢ်ထံဖိကီၢ်ဖိနီၤ. မ့ၢ်အအိၣ်တၢ်လီၢ်န့ၣ် မ့ၢ်လၢညောင်ပင်သာရဲစခန်းနီၤ အဝဲဒၣ်သုး အဝဲဒၣ်ယဲသရၣ်ခံပျ့ၤအမံၤလၢ အလ့လ့တဂၤန့ၣ် ဘၣ်လဲၤလဲၤအီၣ်ဆ့ၣ်နီၤအီၣ်ဘံယဲလၢပှၤဆၣ်ဆၢကတီၢ်ခါနီၤ တၢ်ခးသံအိၣ်ဝဲဒၣ်န့ၣ် မ့ၢ်လၢဖၠူကီၢ်ဆၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါနီၤ လါယူၤလံ 21 သီ နၣ်ရံၣ် 10 မံးနံး 20 အဆၢကတီၢ်နီၤ ဖဲညောင်ပင်သာဝ့ၢ် လၢထံထၣ်တကပၤနီၤ မ့ၢ်ဝဲလၢဝ့ၢ်တကူၣ်ဒီးမါတလ့ကျဲလီၢ်လံၤနီၤ အဖီအကပၤမးနီၤ ကျဲလံၤအကပၤ မ့ၢ်ဝဲလၢ စ့နူၣ်ဝ့ၢ် ဘံယၤဆၣ်နီၤ စ့နူၣ်ဝ့ၢ်ဘံယၤဆၣ်န့ၣ် အတၢ်လဲၤအီၣ်ဘံယၤဖဲန့ၣ် အဆၢကတီၢ်အခါန့ၣ် သုးသရၣ်တဂၤမံၤလၢလ့န့ၣ် ဖၠူ ကမျၢၢ်တၢ်ဒီသဒၢသုးမုၢ်ဒိၣ်လၢ PDO သ့ၣ်တဖၣ်န့ၣ်နီၤ လဲၤနုာ်လီၤခးသံဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးယဲၢ်သရၣ်လၢအသံဝဲဒၣ်မံၤလၢလ့လ့နီၤ, ပှၤတဂၤအံၤဒီး တၢ်မၤအၢမၤနးဝဲဒၣ်ကမျၢၢ်ထံဖိကီၢ်ဖိဖးဆါညါနီၤ, ကန့ၣ်ပှၤတချုးအီၤဘၣ် ပထံၣ်လၢချုးအီၤလီၤဟိကွဲးဒၣ်ဒီး ပှၤကမျၢၢ်တၢ်ဒီသဒၢသုးမုၢ်ဒိၣ်န့ၣ် လဲၤမၤရှဲလဲကွံာ်အီၤန့ၣ်လီၤနီၤ. အမ့ၢ်တၢ်မဲာ်ချံမ့ၢ်နီၤ အကဲဝဲဒၣ် အဒၣ်မီၤစိရိၤတဲတၢ်မဲာ်ချံကန့ၣ်အဃိန့ၣ် ပှၤကဲတၢ်မဲာ်ချံမ့ၢ်ကဲလၢ တၢ်လၢကဲယဲၢ်လံဘျီန့ၣ် ကဲဒၣ်မီၤစိရိၤပှၤလံနီၤ. တၢ်မၤပှၤနာ်က့န့ၣ် အိၣ်မံၤမံၤနီၤ တနီၤကဲပှၤန့ၣ် ကမၤတၢ်ပူၤစ့အိၣ်ယတနီၤန့ၣ် အဝဲကဲတၢ်မဲာ်ချံမ့ၢ်နီၤ ဆှၢဝဲတၢ်ကစီၣ်ကန့ၣ်သ့ၣ်တဖၣ်န့ၣ် ကန့ၣ်အဃိန့ၣ် မ့ၢ်လၢဖၠူ POD သုးတဖၣ်န့ၣ် ရှဲလဲမၤပျီဝဲန့ၣ် ပာ်ဖျါဝဲဒၣ်န့ၣ်လီၤနီၤ. မ့ၢ်လၢတၢ်ကစီၣ်ဖုၣ်ဖုၣ်ကိာ်တဘိဒီး ဒီးကစဲးတဲလၢဘၣ်ဃးလၢလါၡိတၢ်ကစီၣ်နီၤ, ယကစဲးတဲဃုာ်ဒီးတၢ်ဂ့ၢ်ပိာ်ထွဲတနီၤနီၤ ဘၣ်ဃးလၢလါၡိတၢ်ဒုးတၢ်အိၣ်သးနီၤ. တဲဒၣ်လါၡိမးနီၤ တိုက်ပွဲပြင်းထန်နေပြီးနီၤ မြို့ထဲကျန်သူတွေစစ်ရှောင် ခီဖျိဖဲလါၡိအဝ့ၢ်ကိးပူၤနီၤ တၢ်ဒုးစဲးထီၣ်ကဲထီၣ်ဆူၣ်ဆူၣ်ကလဲာ်ဒီး ဝ့ၢ်လီၢ်ကဝီၤဖိလၢအိၣ်တ့ၢ်ဝဲသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်တၢ်ဒုးမးနီၤ. ဒီးပှၤမၢဃ့ၢ်လၢမဟါလံမးဒီးတဃ့ၢ်ဘၣ်နီၤ. အနီၢ်ဒီးပှၤဃ့ၢ်ထီၣ်ဝဲ 90 မျးကယၤလၢတၢ်ကစီၣ်ပာ်ဖျါနီၤ ကအိၣ်ထီၣ်လၢအမျးကယၤ 10 လီၤနီၤ. အဒိမ့ၢ်ပှၤတကလီၢ်န့ၣ် ပှၤစံၣ်ဝဲဒၣ် 9 ကလးန့ၣ်မး အနီၢ်က့ 1 ကလးန့ၣ်နီၤ ပှၤတကလးန့ၣ်တစှၤဂၤဒၣ်ဒ်နီၤ. လါၡိဝ့ၢ်ပူၤန့ၣ် ပှၤတကလီၢ်ဝဲ တကလီၢ်တကလီၢ်လၢဘျဲၣ်နီၤ ဝံၤလါၡိဒီးဝ့ၢ်ဖးဒိၣ်မးနီၤ. တဲဝဲဒၣ်ယိၤဒိၣ်ကလံၤစိးဖဲလါၡိအဝ့ၢ်နီၤ, လါၡိဝ့ၢ်အဆၢမးနီၤ ခီဖျိဝ့ၢ်ကိးပူၤဒီးဝဲဒၣ်လၢပှၢ်ပူၤအဘၢၣ်စၢၤသ့ၣ်တဖၣ်န့ၣ် ဖဲတဂီၤညါလါယူၤလံ 23 သီဂီၤခီဂီၤနီၢ်ကုၢ်န့ၣ် တၢ်ဒုးစဲးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဒီး ဝ့ၢ်လီၢ်ကဝီၤဖိလၢအိၣ်တ့ၢ်လၢဝ့ၢ်ပူၤသ့ၣ်တဖၣ်န့ၣ် ခဲအံၤန့ၣ် ဃ့ၢ်ထီၣ်ဝဲတၢ်ဒုး ဃ့ၢ်ထီၣ်ဝဲဒ်န့ၣ်နီၤ. ဝ့ၢ်လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲဝ့ၢ်ဒီးဝဲဒၣ် ပှၢ်အဘၢၣ်စၢၤမးနီၤ အဆၢန့ၣ်နီၤ တၢ်ဒုးကဲထီၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. ဒီးကဘီယူၤနာ်က့ဟဲတၢၤလီၤမ့ၣ်ပိၢ်ဖးဒိၣ်ဝဲစ့ၢ်ကီးန့ၣ်လီၤနီၤ. Phone line သ့ၣ်တဖၣ်န့ၣ် ဟးဂီၤကၠီလံနီၤ တဲတၢ်တန့ၢ်လၢၤဘၣ်နီၤ. ဖဲဝ့ၢ်ကဝီၤဒ့ပူၤသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် ခးလီၤဝဲကျိဖးဒိၣ် လီၤတဲာ်ပိၢ်ဖးထီၣ်ဝဲ ဘၣ်ဟးဂူာ်ဟးဂီၤတၢ်အိၣ်အါဂီၢ်စ့ၢ်ကီးလီၤနီၤ. ဖဲတနံၤညါအံၤလၢမုၢ်ဃ့ၢ်လီၤ 2 နၣ်ရံၣ် ခိၣ်ဃၢၤန့ၣ်နီၤ ဖဲလါၡိဝ့ၢ်ပူၤဖဲ ကဝီၤဒ့ယဲၢ်နီၤ ကဝီၤဒ့ယဲၢ်လၢအဝဲဒၣ် အတၢ်ကဲဘူးတံၢ်သးဒီးဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤလၢမ့ၢ်ဝဲဒၣ် 517 န့ၣ်မးနီၤ. 517 အသုးကလၢၤကိန့ၣ်နီၤ ဒီးလၢကဝီၤဒ့လွံၢ် တကပၤလၢ ယ့ၤကၣ်တီၣ်ဒီး သ့ၣ်တီယိနီၤ ယ့ၤဂၤကစၢၢ်ဒီခိၣ်ဒီးဝဲဒၣ် sorry သ့ၣ်တီယိအသ့ၣ်ပှၢ်ရူမး သ့ၣ်ပှၢ်ရူအဖီခိၣ်တကပၤန့ၣ်နီၤ ဒီးလၢ ကးဝဲဒၣ်အဝ့ၢ်ပျ့ကါဂ့ၤမးနီၤ အဝ့ၢ်ပျ့ကါဂ့ၤလၢအဝဲဒၣ်ကါဂ့ၤဖးဒိၣ် ဖဲကဝီၤဒ့တၢ နါမခီဝဲနီၤ ရွှေတောင်ကြား ချယ်ရီမြိုင် လီၢ်ကဝီၤဃိးတၢ်လီၢ်ဃိးတီၤန့ၣ်နီၤ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်န့ၣ် သ့ၣ်ညါဘၣ်န့ၣ်လီၤနီၤ. တဂီၤညါတၢ်ဒုးကဲထီၣ်ဝဲန့ၣ်တၢ်လီၢ်ဃိးတီၤနီၤ ကဲထီၣ်ဆူၣ်ဆူၣ်ကလဲာ်နီၤ. ဒီးဆၢကတီၢ်ခဲအံၤလါၡိဝ့ၢ်ကိးပူၤန့ၣ်ဒီး အဝဲဒၣ်တၢ်ခးလိာ်သးကပဒုၣ် အဝဲဒၣ်လီၤကယၤတကဲနီၤ. ဘၣ်ဆၣ်နာ်က့န့ၣ် မ့ၢ်ဝ့ၢ်ခိၣ်ဃၢၤ ဝ့ၢ်ဒီတဝ့ၢ်ဝးတရံးမးနီၤ တၢ်ခးလိာ်သးလၢကျိဖးဒိၣ်န့ၣ် တကပတုာ်ဝဲဘၣ်နီၤ. အကျိဖးဒိၣ်ဂ့ၤကျိဖိဂ့ၤန့ၣ် သီၣ်ဝဲဒၣ်တဘိယူၢ်ဃီလီၤ. တၢ်မ့ၢ်လၢဝ့ၢ်ကိးပူၤဖဲန့ၣ် အဝ့ၢ်ဃၢၤန့ၣ် တၢ်ဒုးလီၤပတုာ်ကွံာ်ဝဲဒၣ် ဒီးလၢကျဲဟဲလီၤလၢမါဒလ့ ကျဲဟဲလၢမါဒလ့တကပၤမးနီၤ. မါဒလ့တကပၤမ့ၢ်ဟဲထီၣ်ဝဲနီၤ လါၡိလီၤထီၣ်ပခိၣ်မးနီၤ. ကျဲလၢဟဲထီၣ်လၢမါဒလ့တကပၤဖဲဝ့ၢ်ဟဲနုာ်လီၤ အဝဲဒၣ်အိၣ်ဝဲဒီးမိၢ်ဝၣ်မးနီၤ. ဖဲမိၢ်ဝၣ်ကီးထံးန့ၣ်နီၤ အဝဲဒၣ် NLD သုးမုၢ်ဒိၣ်သ့ၣ်တဖၣ်န့ၣ် နုာ်လီၤတုၤဝဲဖဲန့ၣ်လံမးနီၤ. အိၣ်ဝဲထဲတဲဝ့ၢ်ဟဲနုာ်လီၤတၢ်န့ၣ် မ့မ့ၢ်လၢအဟဲနုာ်လီၤလၢတၢ်ကိးပူၤန့ၣ် အတနုာ်လီၤဒံးဘၣ်မးနီၤ. မ့ၢ်တၢ်လီၢ်တတီၤန့ၣ် အဝဲဒၣ် NLD သုးမုၢ်ဒိၣ်န့ၣ် ထီၣ်ဆ့ၣ်နီၤဝဲလံနီၤ. တဂီၤညါအံၤဃီန့ၣ် ကမျၢၢ်ထံဖိသ့ၣ်တဖၣ်လၢ အဝဲဒၣ်ဝ့ၢ်လီၢ်ကဝီၤသ့ၣ်တဖၣ်န့ၣ် ကဟးထီၣ်ဝဲနာ်က့ တပျဲဟးထီၣ်ဘၣ် တၢ်ဒုးကဲထီၣ်မးနီၤ. ဒီးလၢမုၢ်ဆါခီတကပၤလီၤန့ၣ် အဝဲဒၣ်ပှၤလၢ အဲၣ်ဒိးဟးထီၣ်သ့ၣ်တဖၣ်န့ၣ် ပျဲဟးထီၣ်ဝဲနီၤ. မ့မ့ၢ်လၢပှၤဟးက့ၤနုာ်လီၤန့ၣ် ပှၤတပျဲဟးက့ၤနုာ်လီၤဘၣ်. တၢ်ဒုးလၢဝ့ၢ်ပူၤဒီးတၢ်ဒုးဆူၣ်လၢမးနီၤ. ကန့ၣ်အသိးန့ၣ် phone line သ့ၣ်တဖၣ်ဒီးဟးဂီၤဝဲခဲလၢာ်လီၤနီၤ. ဒီးအဝဲဒၣ်ခဲအံၤန့ၣ် အဝဲသ့ၣ်န့ၣ်တဲဝဲလံနီၤ, လါၡိဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် လၢအပူၤတ့ၢ်က့ၤန့ၣ်တထံၣ်ဘၣ်. ပှၤအိၣ်ဖဲလါၡိဝ့ၢ်ပူၤန့ၣ် တနီၤနီၤန့ၣ် အဝဲအိၣ်ဝဲလၢဒဲသီခါဖၠၣ် အိၣ်ဝဲလၢကၠိမ့တမ့ၢ်န့ၣ် အိၣ်ဝဲလၢ တၢ်အိၣ်တဖျၢၣ်န့ၣ် မၤတ့ထီၣ်ဝဲသီနီၤ. အဖိသးလၢတၢ်အဝဲဒၣ် line မူထံအိၣ်ခဲလၢာ် တဲဝဲလၢပှၤလၢကံၣ်အိၣ်တၢ်လီၢ်တဖျၢၣ်န့ၣ် လဲၤအိၣ်ဖဲတၢးတဖျၢၣ်ခါလၢ်န့ၣ်နီၤ, အိၣ်တၢးခါလၢ်န့ၣ်နီၤ တၢ်န့ၣ်အိၣ်တၢးခါလၢ်ဘျီ ကဘီယူၤမ့ၢ်တၢၤလီၤဒီး ပှၤ 500 မ့ၣ်ပိၢ်န့ၣ်သံလၢာ်နီၤ. ခဲအံၤန့ၣ် ဝ့ၢ်လီၢ်ကဝီၤဖဲဖဲအဝဲဒၣ် လါၡိနီၤ အဝဲသ့ၣ်န့ၣ် တဲလိာ်သးမး, တဲလိာ်သးန့ၣ် မ့ၢ်ဘၣ်ဃးလၢသီခါဖၠၣ်ဂ့ၤန့ၣ် ကၠိကရၢၢ်ပူၤဂ့ၤ တၢ်လီၢ်လၢပှၤအိၣ်ဖှိၣ်သဲလီၤမး တဘၣ်အိၣ်ဖှိၣ်နီတကဲတဂ့ၤနီၤ. တၢ်ဝဲန့ၣ်မ့ၢ်ဝဲဒၣ်လၢပှၤကမၤသံပှၤလၢ ပသံဒီဒူၣ်ဒီထၢအလီၢ်မးနီၤ. တၢ်သ့ၣ်တဖၣ်န့ၣ် ပကဘၣ်သံဒီဒူၣ်ဒီထၢတၢ်လီၢ်သ့ၣ်တဖၣ်န့ၣ် လီဝါနီၤ တဘၣ်လဲၤစံၣ်အိၣ်နီတဂၤန့ၣ်နီၤ ဝဲဝ့ၢ်လီၢ်ဖိ ဟ့ၣ်ပလီၢ်လိာ်အသးန့ၣ်လီၤနီၤ. အဆၢကတီၢ်ခဲအံၤန့ၣ် လၢ ဒုၣ်ဒါမီၤစိရိၤ မ့ၢ်ဝဲလၢ ယမခ မးနီၤ အရှေ့မြောက်တိုင်းစစ်ဌာနချုပ် ဖဲအိၣ်ဆီလီၤသးဖဲ လါၡိဝ့ၢ်ကိးပူၤန့ၣ်မး ခဲအံၤန့ၣ် အဝဲဒၣ် အတိုင်းမှူးမးနီၤ အသုးတြိၤခိၣ်ဖးဒိၣ်န့ၣ် ဆီတလဲဝဲလၢအသီနီၤ. ကန့ၣ်အသိးန့ၣ် NUG ပှၤနာ်က့ဒီး ပတုာ်ဝဲဒၣ်ဒ်ဝံ 19 သီ ကတုၤလၢ 31 သီကန့ၣ် ဘၣ်ဆၣ်သနာ်က့န့ၣ် ပတုာ်တၢ်ဒုးန့ၣ် တခီပာ်လၢမး မီၤစိရိၤဃီန့ၣ် ခီပညီဝဲပှၤမ့ၢ်ပတုာ်တၢ်ဒုးန့ၣ် အဝဲဟဲခးလီၤတၢ်ကံကံကဲန့ၣ် ပှၤဝဲန့ၣ်ကဘၣ်ခးဆၢ, ပှၤခးဆၢန့ၣ် ပှၤထီၣ်ရှဲသ့တၢ်လီၢ်န့ၣ်ကွ့ၢ်ကွ့ၢ်နီၤ. တၢ်ကစီၣ်န့ၣ် တၢ်ကစီၣ်ပာ်ဖျါန့ၣ် ထံၣ်ဘၣ်လၢ NUG တၢ်ကစီၣ်တပၤတဲဒၣ်ဝဲလံနီၤ, တဲဝဲဒၣ်တရူးန့ၣ် အဝဲဒၣ် မၤဝဲလၢတဖဲးလဲၣ်နီၤ, ခီပညီ ဖိအားပေး ဝဲဒၣ်တၢ်ပၢၢ်ဆၢကရူၢ်သ့ၣ်တဖၣ်ကဲမးနီၤ, တၢ်ပၢၢ်ဆၢဝဲသ့ၣ်တဖၣ် TNLA ဂ့ၤ NDAA ဂ့ၤ ဒီး AA ဂ့ၤနီၤ, ခီပညီလၢမၢပတုာ်တၢ်ဒုးန့ၣ် အကဟ့ၣ်မၤစၢၤဝဲဒၣ် မင်းအောင်လှိုင် တတီၤလီၤနီၤ, အဝဲတဲန့ၣ် အဝဲသ့ၣ်တပၤတဲဒီးန့ၣ်, ဘၣ်မနုၤန့ၣ် မင်းအောင်လှိုင် န့ၣ် ပဟ့ၣ်အါထီၣ်တၢ်ဆၢကတီၢ်ယမး, ဒ်သိးပှၤလၢ အကစဲးထီထီၣ်ဝဲဒၣ်အတၢ်ပၢတၢ်ပြးအသးသမူ 6 လါမးတဒၣ် 6 လါယန့ၣ်အဃိန့ၣ် ကမၤဝဲအပိာ်စၢ်န့ၣ် ကမၤဒ်သိးလၢတရူးဟ့ၣ်လီၤတၢ်ကူၣ်တၢ်ဖး, မ့တမ့ၢ်န့ၣ် ကမၤပိာ်စၢ်ကန့ၣ်န့ၣ်, အဝဲဒၣ် လါတဘ့ၣ်လၢာ်မးနီၤ, လါ July လၢာ်န့ၣ် 31 သီန့ၣ် အဝဲသ့ၣ်န့ၣ် တၢ် 6 လါန့ၣ် အနံၣ်လၢာ် အသးသမူလၢာ်ယဲအဃိန့ၣ် ကစဲးအါထီၣ်အဃိန့ၣ် ကမၤဒ်လဲၣ်န့ၣ်, တရူးန့ၣ် အဝဲခိးကွၢ်ဒ်လဲၣ်န့ၣ်, ကမၢဝဲပာ်စၢၤလၢ NUG သ့ၣ်တဖၣ်န့ၣ် အိၣ်ပတုာ်ပာ်စၢၤတၢ်ဒုး, ကွၢ်လၢန့ၣ် အတၢ်ဖံး အခြေအနေ မ့ၢ်တဂ့ၤန့ၣ် မ့ၢ်တဲတၢ်ဒုးကျိာ်န့ၣ် ကဝဲဒၣ်ကမၤစၢၤဒီး NUG န့ၣ် မူမူနီၢ်နီၢ်လီၤဘၣ်ဒီး အတၢ်အိၣ်သးန့ၣ် အဖျါကန့ၣ်က့နီၤ, ဘၣ်ဆၣ်နာ်က့လၢ NUG အီၤန့ၣ် တဲဒီးဝဲလၢ တမ့ၢ်ဘၣ်တရူးန့ၣ် အဝဲဒၣ်ကဆီၣ်သနံးဝဲကမးနီၤ, ဆီၣ်သနံးဝဲဒၣ် TNLA က့ NUG က့န့ၣ် ဒ်သိးလၢ တၢ်ဒုးတၢ်ယၤန့ၣ် ကပတုာ်ဝဲသးမး, တၢ်မၤတဲကတဲဝဲလၢပျၢ်ပျၢ်တတဲက့ဘၣ်နီၤ, မ့ၢ်အိၣ်ပတုာ်ဆိကွံာ်ဝဲတၢ်ဒုးနီၤ တၢ်လၢညါအိၣ်ပတုာ်ဝဲ ဖဲအပူၤတ့ၢ်န့ၣ် 4 သီလံမးနီၤ, စးထီၣ်ဖဲလၢသီနၤ တုၤလၢ 19 သီန့ၣ် 4 သီတီၢ်ပူၤလံ, တဘျီတခါန့ၣ် မၢဒီးအိၣ်ပတုာ်ဒီး 12 သီန့ၣ်ဟဲနီၤ, လၢညါတဘျီန့ၣ် 4 သီတခါဘျီ အါထီၣ်သၢဆးညါန့ၣ်နီၤ မ့ၢ်အိၣ်ပတုာ်ဒီးဝဲ 12 သီတဒၣ်, ကန့ၣ်အသိးန့ၣ် မ့မ့ၢ်လၢ TNLA ဃီန့ၣ် အထုးထီၣ်ရၤလီၤတၢ်ကစီၣ်တဘ့ၣ်ယံၤနီၤ, ထုးထီၣ်ရၤ statement ယံၤ တဲဒၣ်ဝဲဒၣ်န့ၣ် ပခိၣ်ပနၢ်သ့ၣ်တဖၣ်န့ၣ် တဟ့ၣ်ပှၤတၢ်ကလုၢ်လၢပတုာ်တၢ်ဒုးဘၣ်မးနီၤ, မ့ၢ်လၢ NUG ဃီန့ၣ် အပထုးထီၣ်ရၤလီၤ အဝဲဒၣ်အ statement လံနီၤ, အ statement ထုးထီၣ်ရၤလီၤလၢ တရူးအကျိာ်မးနီၤ, လံာ်သ့ၣ်တဖၣ်န့ၣ် နာ်က့ပှၤဘၣ်သးပယၤတဲလၢနအိၣ်ခဲလၢာ်လီၤမးနီၤ, အဝဲ မ့မ့ၢ် TNLA န့ၣ် အခိၣ်အနၢ်တထုးထီၣ်အတၢ် statement ဘၣ်နီၤ, ကန့ၣ်အသိးန့ၣ် ဝဲဒၣ်န့ၣ် ပတထုးထီၣ် statement ဘၣ်နီၤ, ပထီၣ်ဒုးသ့မးဝဲတဲကန့ၣ်, တၢ်ထီၣ်ဒုးဝဲ ထီၣ်ဒုးတၢ်တပူၤဃီဒီး NUG မ့ၢ်တထီၣ်ဒုးဘၣ်ဒီးတသ့ဘၣ်နီၤ, လါၡိဝ့ၢ်န့ၣ် TNLA လဲၤထီၣ်ဒုးကဲနီၤဒီး မန္တလေး PDF နီၤ အဝဲဒၣ် MPDF သ့ၣ်တဖၣ်န့ၣ် မန္တလေး PDF သ့ၣ်တဖၣ်န့ၣ် အဝဲဒၣ် လဲၤထီၣ်ဒုးကၠီၤခဲလၢာ်လီၤမးနီၤ, တကးဒံးဘၣ်တၢ်သုးဒုးတၢ်န့ၣ် တဘျုးဖုညါန့ၣ် လၢစကဲမုၢ်ဂ့ၤသုးန့ၣ် ဟဲထီၣ်မၤစၢၤက့နီၤ PDF ဖိသ့ၣ်တဖၣ်, တကးဒံးဘၣ်န့ၣ် အိၣ်ဖဲန့ၣ် PLA အိၣ်တဖုနီၤ, PLA ဘၣ်ဒီး ဓနုနီၤ DNLA အိၣ်တဖုဒံး, သုးဖဲန့ၣ် ပာ်ဖှိၣ်မၤသကိးတဘျုးဖုညါကန့ၣ်အဃိန့ၣ် အလၢဒိန့ၣ်နီၤ အဝဲန့ၣ်မ့ၢ်ဝဲဒၣ်လၢ လါၡိဝ့ၢ်တၢ်ဒုးကစီၣ် တနံၤညါနီၤ တၢ်ပာ်ဖျါဝဲ, ဒီးတၢ်ကစီၣ်န့ၣ် အ post ဒီးမ့ၢ်ဝဲထံၣ်ဘၣ်တဘိဒီး လၢဘၣ်ဃးလၢပှၤထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤပူၤတ့ၢ်လၢ နောင်ချိုနီၤ ဃုဝးဃုအ drone တၢ်ယ့န့ၣ်, ဖဲန့ၣ်အခါန့ၣ် ပှၤသ့န့ၢ်ဝဲဒၣ်ဒီး အ drone ကဘီယူၤဖိန့ၣ် ဃုဘ့ၣ်ညါနီၤ, drone ကဘီယူၤဖိလၢပတီၢ်ထီနီၤ ပှ့ၤ Russia န့ၣ် drone န့ၣ်တဘ့ၣ်န့ၣ် အပှ့ၤအိၣ်ဝဲ 800,000 ဒီးတုၤလၢ 1 ကလီၢ်နီၤ လၢ dollar မးနီၤ, အဒၣ်ဃုဘ့ၣ်န့ၣ် ကလီၤလိာ်ဝဲဒၣ် dollar ပၣ်ကွၢ် 6 ကလီၢ်နီၤ ဘူးထီၣ်လၢကကွဲၢ်ညါနီၤ, အဝဲန့ၣ်ပှၤသ့န့ၢ်ထံၣ်န့ၣ်ပၣ်ဃုာ်နီၤ, တဲဝဲဒၣ် တၢ် drone တၢ်န့ၣ်မ့ၢ်လၢ drone လၢအဃုသ့ၣ်ညါတၢ်နီၤ drone ထီၣ်လီၤယံ drone မးနီၤ, အယူၤဒ်သိးကဘီယူၤန့ၣ် ဟးဆှၣ်တၢ်ဟးဒိတၢ်ဂီၤသ့ၣ်တဖၣ်န့ၣ်နီၤ, န့ၣ်ပှၤသ့န့ၢ်ဖဲန့ၣ်ဃုဘ့ၣ်ကန့ၣ် တၢ်ကစီၣ်ပာ်ဖျါနီၤ, တၢ် drone တၢ်န့ၣ်တခါန့ၣ် အဝဲသ့ၣ်န့ၣ် ကဘၣ်မၤလိသ့ဒၣ်သးလၢကဘၣ် control ယဲနီၤ, လၢဟးဆှၣ်တၢ်ဂီၤန့ၣ် ဟးဆှၣ်တၢ်ဒိးဝါတၢ်နီၤ တဘျီယကစးတဲဘၣ်ဃုာ်ဒီးအဝဲဒၣ်တၢ်ကစီၣ်လၢပဝဲဒၣ်သုးက့ဃုတပၤနီၤ, တၢ်ကစီၣ်န့ၣ် ပာ်ဖျါက့ၤဝဲလၢယလူၤကွၢ်အမ့ၢ်မ့ၢ်နီၤ တၢ်ကစီၣ်တခါလီၤမး တတဲလၢအဒီဖိလၢၤဘၣ်, ဘၣ်ဃးလၢကဘီယူၤဟဲတဲလၢအဝဲမ့ၣ်ပိၢ်ဖဲန့ၣ်တဲ အဝဲဒၣ် ကဲမညီနီၤ, တၢ်လီၢ်တတီၤန့ၣ် ခဲအံၤန့ၣ် ဘၣ်ဃးလၢပဝဲဒၣ်တၢ်ပၢဆှၢကရူၢ်ရၢပၤန့ၣ် တဲဝဲယဲမးနီၤ မီၤစိရိၤသ့ၣ်တဖၣ်န့ၣ် ဟဲခးလီၤဝဲကျိဖးဒိၣ်လၢ ပဝဲဒၣ်ပမၤဘူၣ်မၤဘါတၢ်ဆၢကတီၢ်မးနီၤ, တကြၢးဝဲန့ၣ် ဟဲခးဝဲခဲအံၤခဲအံၤနီၤ, တဲတၢ်ကစီၣ်န့ၣ်ပာ်ဖျါန့ၣ် မ့ၢ်ဟဲခးတဘျီခဲလံဘၣ်န့ၣ် လၢပူၤတ့ၢ်ဝဲန့ၣ် ဟဲခးတဘျီခံဘျီ ပာ်ဖျါသးန့ၣ် လၢညါပာ်ဖျါသးအိၣ်တဘျီန့ၣ် ခးဝဲန့ၣ် ဘၣ်တီတီယဲန့ၣ် ပှၤသံတဘျုးဂၤညါနီၤ, အတၢ်တလးမူးပိာ်မုၣ်ပိာ်ခွါန့ၣ်သံကၠီ, တၢ်တဘျီန့ၣ်ကသံပှၤယဲၢ်ဃုဂၤမးနီၤ, ဒီးဘၣ်ဆၣ်နာ်က့တဘျီဃီဒီးသံဝဲအါတလၢမးနီၤ, တၢ်ကစီၣ်ပာ်ဖျါလီၤတံၢ်လီၤဆဲးန့ၣ် ထီၣ်ဘၣ်ထီၣ်လၢ 40 50 လံန့ၣ်ညါနီၤ, တဝီဖိဒီး PDF ဖိသ့ၣ်တဖၣ်န့ၣ်, PDF ဖိန့ၣ် သုးခိၣ်အဲၣ်စ့ဝါအသုးကျိၤမးနီၤ, Lion Battalion န့ၣ် ခ့ယုၢ်သုးကျိၤန့ၣ်လီၤ. အတၢ်သံန့ၣ် နၢ်ဟူဒၣ်လၢ ပှၤတဲလီၤဒီးတဂၤန့ၣ် တဲကအိၣ်လီၤဂၤ 20 ညါနီၤ, သံဒီးဘၣ်ဒိနီၤ, ဂၤ 20 ညါ, ပှၤလၢ PDF ဖိလဲၤလဲၤန့ၣ်, မ့မ့ၢ်သုးခိၣ်အဲၣ်စ့ဝါန့ၣ် အတပာ်ဘၣ်နီၤ, ပှၤတဂၤန့ၣ်တဲလီၤမးနီၤ, ဘၣ်လၢ ယကွၢ်လဲၤလံာ်ပၢဖျၢၣ်တဘၣ်တဖီၣ်တနီၤ, ပှၤတဲလၢ မ့မ့ၢ် NUG အတၢ်ကစီၣ်ပကတိၤတဲန့ၣ် တၢ်ဘၣ်မးနီၤ, တၢ်ဘၣ်ဒိ, ဘၣ်ဆၣ်နာ်က့န့ၣ်လၢ ပှၤတဲလီၤလၢန့ၣ်တဂၤန့ၣ် အဝဲဒၣ် ပှၤကညီမးနီၤ, တဲလၢကၠီအဲၣ်စ့ဝါန့ၣ် အတၢ်တဘၣ်ဘၣ်မးနီၤ, ဘၣ်မနုၤတဘၣ်ဝဲလဲၣ်န့ၣ် အတၢ်ဟဲထီၣ်တတုၤဒံးနီၤ, အတၢ်အိၣ်ဖှိၣ်န့ၣ်အိၣ်မးနီၤ, ကဲပှၤလဲၤမၤဘူၣ်မၤပှဲၤဖဲန့ၣ် ဝဲဟဲထီၣ်လၢ ကတဲလိာ်တၢ်အိၣ်ဖှိၣ်ယဲနၤယဲနီၤ, အဟဲထီၣ်တတုၤတဝၢ်ဘၣ်နီၤ, မ့ၢ်ဟဲထီၣ်မ့ၢ်တုၤဒီးတၢ်ဘၣ်ဃုာ်ဒီးနီၤ, တၢ်န့ၣ် တၢ်ဘူၣ်တၢ်ဝံဂ့ၤန့ၣ် သုးခိၣ်အဲၣ်စ့ဝါန့ၣ်နီၤ, ပှၤန့ၣ် တၢ်ဘူၣ်တၢ်ဝံဂ့ၤနီၤ, ဖဲလဲၣ်တဘျီန့ၣ် အတၢ်ပူၤဖျဲးအမးမးယဲလီၤနီၤ, တၢ်ဂ့ၤတၢ်ဝါကအိၣ်ယဲနီၤ, ဒီးပတဲဝဲလူၤမၤစွါဒီးနၢ်ဘၣ်မးယဲနီၤ, အကစၢ်စုဒီး သီၣ်တဲာ်ဒီတပၤလံဒီးနီၤ, တူၢ်ဒီတပၤလံဒီး အိၣ်ဒီးဂ့ၤတပၤဒီး တၢ်ကဟ့ၣ်သါဒီးကဘၣ်မၤတၢ်မၤနၢၤဒ်ယဲနီၤ, အန့ၣ် ယကတဲပျးလီၤတံၢ်န့ၣ်ကဲမးနီၤ, တံၢ်နီၣ်ဝဲကဲန့ၣ် တဲပျးကဲန့ၣ်နီၤ, အတဘၣ်နီတမံၤဘၣ် သုးခိၣ်အဲၣ်စ့ဝါန့ၣ် တၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်နီၤ, ဘၣ်ဒိထံးတအိၣ်န့ၣ် ပတဲနီၤ တၢ်ဟဲထီၣ်တတုၤဒံးဘၣ်ဒၣ်, တၢ်အိၣ်ဖှိၣ်တၢ်အိၣ်ဖှိၣ်န့ၣ် ဆဲးဝဲန့ၣ် ဟဲထီၣ်တုၤ ဟဲနီတကးဒံးမး အဝဲကဘီယူၤဟဲတၢၤလၢဆိဝဲတကဲး, အမ့ၢ်တဟဲတၢၤလီၤနီၤလၢပှၤအိၣ်ဖှိၣ်တခါဒီး တၢ်ဘၣ်ပၣ်ဃုာ်သ့သ့လီၤနီၤ, ဒီးဘၣ်ဃုာ်ဝဲဒၣ်ပှၤအိၣ်ဖှိၣ်န့ၣ် ဘၣ်ကၠီတနီၤ တၢ်ကစီၣ်န့ၣ်ပာ်ဖျါဝဲဒ်န့ၣ်လီၤနီၤ, ယတဲပျးလီၤတံၢ်မိၢ်ပၢ်သရၣ်သမါတစဲးဖိနီၤ, ဒီးတၢ်ကစီၣ်ခဲလၢာ်တဟါညါအိၣ်ပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီ, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ, တၢ်ဘျုး.